ကဲ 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 ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤနီၤ, တနံၤအံၤ လါ September ထီၣ် 16 သီနီၤ, 2025 နီၤ, ဒီပုၢ်ဒီဝဲၢ်, တနံၤအံၤ ယအိၣ်ဒီးတၢ်ကစီၣ်ဖိ ခံယုၢ်ဖိနီၤ, လၢကဟဲပာ်ဖျါဒီး တဲဟ့ၣ်ဒုးသ့ၣ်ညါ တံၤဖိသကိးဖိ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိကိးဂၤန့ၣ်လီၤနီၤ. ကဲ, ယတၢ်ကစီၣ် တၢတၢတယုၢ်န့ၣ် မ့ၢ်ဝဲနီၤ, တၢ်ဒုးဆူၣ်လၢ ဒဝဲၢ် ပကၤရံၣ်သဝီပူၤဝံၤ သုး commission ဟဲတ့ၢ်လီၤမ့ၣ်ပိၢ်လၢကလံၤကျါအဂ့ၢ်နီၤ. ခံယုၢ်တယုၢ် ကညီဖီၣ်စုကဝဲၤသၢဖု ပာ်ဖှိၣ်မၤဝဲ ခံဘျီတဘျီ အတၢ်မုာ်တၢ်ခုၣ် ဒီးတၢ်ထုကဖၣ်တၢ်ရဲၣ်တၢ်ကျဲၤအဂ့ၢ်နီၤ. ကဲ ဒီပုၢ်ဒီဝဲၢ် ခဲအံၤပကလဲၤဆူ ပတၢ်ကစီၣ်တၢတၢတယုၢ်လီၤနီၤ. ဒီးတၢ်ကစီၣ်တၢတၢတယုၢ်န့ၣ်စံးဝဲနီၤ, တၢ်ပၢၢ်ဆၢသုးတဖၣ် နုာ်လီၤခးဝဲ ဒဝဲၢ်ထံခံကျဲမုၢ်အဖီခိၣ် အိၣ်ဒဝဲၢ်ကီၢ်ဆၣ် ပကၤရံၣ်သဝီဟီၣ်ကဝီၤ ပၢၤကီၢ်သုးကလၢၤဒီးသုး commission အသုး အိၣ်ဆီလီၤဃာ်အသးတၢ်လီၢ်တဖၣ်အဃိ တၢ်ဒုးဆူၣ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. မဟါဟါခီ 4 နၣ်ရံၣ်အဃၣ်ဃၣ်အဆၢကတီၢ်န့ၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် နုာ်လီၤခးဝဲ သုးကီၣ်ကး commission အပှၤသုးဖိဂံၢ်ဘါ ကအိၣ် 100 ဃၣ်ဃၣ်လၢ အိၣ်ဆီလီၤဃာ်သးဖဲ ပကၤရံၣ်သီခါဖၠၣ်ပူၤတဖၣ်အဃိ တၢ်ဒုးဆူၣ်ဝဲအဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဝံၤအလီၢ်ခံတဲဝဲဒၣ် မဟါဂီၤအဆၢကတီၢ်စ့ၢ်ကီး ခံခီခံကပၤ တၢ်ဒုးဆူၣ်ဝဲဒၣ် ဖဲပကၤရံၣ်ပၢၤကီၢ်သုးကလၢၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. မဟါအနံၤစ့ၢ်ကီး တၢ်ဒုးဆူၣ်ထီၣ်တုၤဟါလီၤခီလီၤ. တဂီၤအံၤစ့ၢ်ကီး ကဲထီၣ်ဝဲလီၤ. ပှၤဒူသဝီဖိတဖၣ်တခီ စးထီၣ်လၢမဟါလံၤလံၤန့ၣ် ဃ့ပူၤဖျဲးသးလံ. တနီၤတခီအိၣ်တ့ၢ်ဒံးလၢသဝီပူၤအဂ့ၢ် လီၢ်ကဝီၤပိာ်ခွါတဂၤစံးဝဲဒၣ်န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်နုာ်လီၤဒုး သုး commission အပှၤသုးဖိလၢ အိၣ်ဖဲ ပကၤရံၣ်သဝီပူၤ လၢတၢ်တတိာ်ပာ်သူၣ်ပာ်သးပူၤဘၣ်အဃိ အပှၤဘၣ်ဒိဒီးသံအိၣ်အါထီၣ်ဝဲအဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. တကးဘၣ် တနံၤအံၤ မုၢ်ထူၣ်အဆၢကတီၢ် သုးကီၣ်ကး commission အကဘီယူၤသုး ဟဲတ့ၢ်လီၤမ့ၣ်ပိၢ်ဖဲ ပကၤရံၣ်သဝီအခိၣ်အဃၢၤန့ၣ်လီၤ. တၢ်ဒုးအပူၤ သုး commission အသုးခးလီၤကျိဖးဒိၣ်တဖျၢၣ်န့ၣ် လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ ပကၤရံၣ်သဝီ ဃ့လဲၣ်အ့သဝီဟံၣ်တဖျၢၣ်အဖီခိၣ်အဃိ မ့ၣ်အူအီၣ်ဟးဂီၤကွံာ်ဝဲဝံၤ ပိာ်မုၣ်တဂၤစ့ၢ်ကီး ဘၣ်ဒိဝဲဒီးကျိဖးဒိၣ်အက့အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ပိာ်မုၣ်လၢကျိဖးဒိၣ်ဘၣ်အီၤအံၤ သံလံအဂ့ၢ်န့ၣ် လီၢ်ကဝီၤဖိတနီၤ စံးဝဲဘၣ်ဆၣ် တၢ်ပာ်ဂၢၢ်ပာ်ကျၢၤအီၤတန့ၢ်ဒံးဘၣ်အဂ့ၢ်န့ၣ်လီၤ. တၢ်ဒုးကဲထီၣ်အဆၢကတီၢ် တကတီၢ်ဃီ မဟါဂီၤအဆၢကတီၢ် သုးကီၣ်ကး commission အသုးမၤစၢၤ ဂံၢ်ဘါ 100 ဃၣ်ဃၣ်တဖၣ် လဲၤလီၤသုးကျိၤဆူ ပကၤရံၣ်သဝီတကပၤအသိး ဆဟးသဝီအိၣ်သူၣ်လီၤ အမတ သိသၢဝးခံမျိာ်သုးတဖၣ်စ့ၢ်ကီး ခးလီၤဝဲကျိဖးဒိၣ်တဖၣ်ဆူ ပကၤရံၣ်သဝီတပၤအဂ့ၢ် တၢ်ပၢၢ်ဆၢသုးတကပၤစံးဝဲဒၣ်န့ၣ်လီၤ. ဒဝဲၢ်ကီၢ်ဆၣ်မုၢ်ထီၣ်တကပၤ ဟီၣ်ကဝီၤလၢစဲးဘူးလိာ်သးဒီး ကၠီၣ်တဲၣ်အပူၤအိၣ် ထံခံကီၢ်ဆၢသုးကလၢၤ ပၣ်ဃုာ် ကီၢ်ဆၢသုးကလၢၤခဲလၢာ်ဃၣ်ဃၣ် သုး commission ဘၣ်ပျဲကွံာ်ဝဲဝံၤ စးထီၣ်ဖဲအပူၤကွံာ်လါအီကူးန့ၣ် သုး commission တကပၤ မၤပှဲၤက့ၤသုးအဂံၢ်အဘါဒီး မၤဒုးယၤရဲၣ်ကျဲၤတဖၣ် ဖဲဒဝဲၢ်ထံခံကျဲမုၢ်အဖီခိၣ်န့ၣ်လီၤ. သုး commission န့ၣ် သုးကလၢၤတဖၣ်လၢဘၣ်ပျၢ်ကွံာ်ဝဲတဖၣ် မၤကဒုးမၤန့ၢ်က့ၤအဂီၢ် ဒီးသုးကလၢၤတဖၣ် လၢဆီလီၤဃာ်အသးဖဲ ပကၤရံၣ် ကၠီၣ်မဲတီၤဒီး ဝ့ၢ်မတၤတဖၣ် သုတလီၤကဒီးအဂီၢ် မၤဒုးယၤရဲၣ်ကျဲၤတဖၣ်အဂ့ၢ် တၢ်ပၢၢ်ဆၢသုးတဖၣ် ပဲာ်ထံနီၤဖးအိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ကဲ ပကလဲၤဒီးဆူတၢ်ကစီၣ်ဖိခံယုၢ်တယုၢ်နီၤ ဒီပုၢ်ဒီဝဲၢ်. တၢ်ကစီၣ်ဖိခံယုၢ်တယုၢ်န့ၣ်စံးဝဲနီၤ KNU ကညီဒီကလုာ်စၢဖှိၣ်ကရၢ သုးက့နွံဖးအကီၢ်ဆၣ် လူၤပျဲၢ်ကီၢ်ဆၣ် ဖးအကီၢ်ရ့ၣ် လူၤပျဲၢ်ကီၢ်ဆၣ် sorry ကီၢ်တီဟီၣ်ကဝီၤလီၤဆီအပူၤ အပူၤကွံာ်လါ September 13 သီအနံၤန့ၣ် ကညီဖီၣ်စုကဝဲၤကရူၢ်သၢဖု ဒ်အမ့ၢ် သုးဖိကီၢ်ခီၣ်ကီၢ်ဆၢ BGF, Democracy တၢ်ဘၣ်ဘျုး ကညီသုးမုၢ်ဒိၣ် DKBA ဒီးကညီတၢ်မုာ်တၢ်ခုၣ်ကီၣ်ကးကရၢ KNLA PC တဖၣ်ပာ်ဖှိၣ်မၤဝဲ ခံဘျီတဘျီ တၢ်မုာ်တၢ်ခုၣ်တၢ်ထုကဖၣ် အတၢ်ရဲၣ်တၢ်ကျဲၤလၢ မဲာ်သမံးသမံးသဝီပူၤအဂ့ၢ် ဖးအကီၢ်ရ့ၣ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်မုာ်တၢ်ခုၣ်တၢ်ထုကဖၣ်တၢ်ရဲၣ်တၢ်ကျဲၤအံၤ အဆိကတၢၢ် တၢ်မၤတ့ၢ်ဝဲဖဲအပူၤကွံာ် လါယူၤလံပူၤတဘျီအိၣ်ဝဲဝံၤအလီၢ်ခံ, တၢ်ဆဲးမၤဝဲခဲအံၤတဘျီဒ်အံၤအဖီခိၣ် KNU သုးက့နွံဖးအကီၢ်ရ့ၣ်ခိၣ် ပဒိၣ်စီၤမီၤအ့ စံးဝဲဒၣ်ဒ်အံၤန့ၣ်လီၤ. ကဲ ဒီပုၢ်ဒီဝဲၢ်, တၢ်ကစီၣ်ဖိဒုးအိၣ်ဒၣ်ထဲလီၤနီၤ. တၢ်ဘျုးကိးဂၤဒဲးအိၣ်ဆူၣ်အိၣ်ချ့နီၤ.